ไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย ขอถวายความเคารพ พระเถรานุเถระ ครูบาอาจารย์เจ้า ทุกรูปทุกองค์ ขอเจริญปอน คณะศรัทธาสาธุชนคนดีตังหลายตี้ฟังวิทยุ ทุกคลื่นทุกสถานี รายการเสียงธรรมจากวัดจันทร์ ได้ออกอากาศ ตี้สถานีวิทยุเสียงธรรมเพื่อประชาชน วัดจันทร์ ตำบลบ้านจันทร์ อำเภอกัลยาณิวัฒนา จังหวัดเชียงใหม่ กระจายสู่คลื่นสีขาวเพื่อชาวประชาทุกวันเสาร์ เวลา 5 โมงถึง 6 โมงเช้าทุกวันเสาร์ ก็ขอขอบคุณอนุโมทนากับเจ้าของสถานีตี้เชื่อมสัญญาณ ฮับสัญญาณในระบบ ทุกสถานี มีท่านอาจารย์พระครูอภิวัฒนวิกรม วัดปากตังเจริญเป็นเก๊าเป็นประธาน ท่านอาจารย์วิสุวัฒน์ วรกิจโจ วัดไฟหิน ได้ลิงก์สัญญาณเข้าสู่เฟซบุ๊กไลฟ์ เพราะฉะนั้นทุกวันเสาร์ก็ขอขอบคุณอนุโมทนา ซึ่งรายการเสียงธรรมจากวัดจันทร์ ก็เป็นรายการภาคภาษาปากญอ เพราะฉะนั้นก็ขอเข้าสู่รายการเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံဖုလၢလာ်လၢထး လၢအဘူးလၢအဆံ လၢကနၣ်ဒီးတၢ်စီၤတၢ်ဆှဲ ဘၣ်ဃးတၢ်စိတၢ်စီဟဲတုၤလၢစံာ်ဖိဃီဖိ လၢစထါနံၤဝံထယု ကလုၢ်လီၢ်ဃိးခီၣ်ထံး မုၢ်စ့ၣ်ခံ ဝ့ၢ်ကံးမဲတတီၤညါအံၤ တၢ်ဆၢကတီၢ် 5 နၣ်ရံၣ်တုၤလၢ 6 နၣ်ရံၣ် လၢမုၢ်ဃုနံၤ ဟဲတိၢ်နီၣ်လီၤသး ကိးလၢမနွံ တၢ်မ့ၢ်တထံၣ်ထးနီတမံၤဘၣ်. လၢတၢ်ဆၢကတီၢ်တၢ်တနံၤညါအံၤ တၢ်တဂီၤညါအံၤ ဟဲတိၢ်နီၣ်လီၤသးဒီးလံနီၤ. တၢ်ဆၢကတီၢ်လၢဂီၤနီၢ်ခုၣ်အါနီၤဒီး ဟဲထုးထီၣ်လၢဂီၤနီၢ်ခုၣ် ဖးဆူၣ်ဖှံသးဖှံ ဆူၣ်ကဖှဲသးကဖှီ ဖးဆူၣ်မုာ်သးမုာ် ဟဲထုးဂီၤန့ၣ် ဆူၣ်ဖှံသးဖှံနီၤ မ့ၢ်ဟဲထုးမုၢ်ထီဒီး ဆူၣ်ဃၢသးဃၢ တၢ်ဆၢကတီၢ်လၢဂီၤနီၢ်ခုၣ် တၢ်ဆၢကတီၢ်ဒီးခဲအံၤ တၢ်တနံၤညါအံၤ လၢအပူၤကွံာ်ဝဲဒၣ် 3 လါလၢအတီၢ်ပူၤလၢအပူၤကွံာ်အါနီၤ ဖးဆူၣ်ဖးသး ပြးဂ့ၢ်တၢ်မူတၢ်ကွဲ မၤဘူၣ်မၤဘါလၢထီၣ်ပှဲၤထီၣ်ဝဲဒၣ် တခဲအံၤန့ၣ် အီၣ်ဖၣ်စးပူဝဲဒၣ်ဘျုးလၢနံၣ်လံ. တၢ်ဆၢကတီၢ် ဆူညါပၢ်ဒီး ပကဘၣ်အိၣ်ဒီးတၢ်ပလီၢ်တၢ်ပဒီ ပလီၢ်သူၣ်ပလီၢ်သး ပလီၢ်တၢ်ဟူးတၢ်ဂဲၤ ရၤထီၣ်ရၤထီၣ်တၢ်ဆၢကတီၢ်လဲၤ တၢ်ဟးဆူအသး ကိးမံၤကိးကၠး ဟးဆူအသး တၢ်ဒိၣ်ထီၣ်ထီထီၣ်လၢတၢ်ပျီပူၤရၤ တၢ်ကိးမံၤကိးကၠး ဒိၣ်ထီၣ်ထီထီၣ် စဲးထီၣ်ဘၣ်ထီၣ် ပကဘၣ်တိၢ်ထံသး တိၢ်ထံတိၢ်ဟီသးရၤထီၣ် ပမ့ၢ်တတိၢ်ထံတိၢ်ဟီသးဘၣ်န့ၣ် တၢ်လိာ်ကမံး တၢ်လိာ်ကမၣ် တၢ်လၢအခုၣ်ထီၣ်လၢ ပတၢ်အိၣ်တၢ်ဆိး ဒီးကရၤဝဲဒၣ် လီၤဆီဝဲဒၣ်လၢတၢ်သိၣ်တၢ်သီ တၢ်ဘူၣ်တၢ်ဘါ ပကဘၣ်အိၣ်ဒီးတၢ် မုာ်အီၤစၢၤအီၤလၢပတၢ်အိၣ်မူထီဘိ အန့ၣ်တၢ်ဟူးတၢ်ဂဲၤ နံၤညါအံၤ ဟဲတိၢ်နီၣ်လီၤသး လီၤဆီဝဲဒၣ်မုၢ်ဂၢ်ဖါတံၢ်ဖံဖုပုၢ်ဝဲၢ် လၢအိၣ်လၢဇံၣ်လၢဃီ လၢဒၢလၢလီၢ်လၢအဇံလၢအထီ လၢတန့ၢ် ကနၣ်ဒီးဘၣ်တၢ်စီၣ်တၢ်ဆှံလၢပှၤကူပှၤကညီ ပှဲၤဒၣ် ဘၣ်ဒီးတနွံတဘျီဟဲတိၢ်နီၣ်လီၤသး တၢ်ဆၢကတီၢ်လၢအပူၤကွံာ်ဝဲဒၣ် အတဟါနံၤနီၤ မုၢ်နံၤမုၢ်သီ 13 အကဲမုၢ်နံၤဒီးတနံၤဒီးလၢ ကစၢ်စီၤပၤလၢ ခွံဂၤတဂၤလၢအပူၤကွံာ်ဝဲဒၣ် လၢအပြၢထံပြၢကီၢ် အိၣ်ဒီးတၢ်မုာ်တၢ်ခုၣ် ရၤကတၢၢ်ထူၣ် စံၣ်ကတၢၢ်ထူၣ် လၢပအိၣ်လၢကီၢ်ကၠီၣ်တဲၣ်အပူၤ အမုၢ်နံၤတအိၣ်လၢၤဘၣ် ဒီးပမၤဘါ ပနီၣ်ဘၣ် ပစနီၣ်ဘၣ် နီၣ်ဘၣ်ဂ့ၤ ပာ်ဖးဒိၣ် ဝဲဒၣ် လၢထီၣ်ပှဲၤထီၣ်ဝဲဒၣ်လံ တၢ်ဆၢကတီၢ်တၢ်တနံၤညါအံၤ ဆိကမိၣ်ထုးထီၣ်န့ၢ်လၢပာ်တၢ်ကတိၤ ပာ်တၢ်စိၢ် ဒီးကန့ၢ်ပှဲၤမံၤပှဲၤကၠး လၢဘၣ်ဝဲဒၣ်လၢတၢ်ဆၢကတီၢ် လၢဝဲဒၣ်တနၣ်ရံၣ်အတီၢ်ပူၤအံၤ ဆိကမိၣ်ကကဲဘျုးကဲဖှိၣ် ကကဲထီၣ်တၢ်ဆိမိၣ်ဆိကမိၣ်လၢတၢ်အိၣ်တၢ်ဆိးဒိၣ်ဒိၣ်ဆံးဆံး လၢပအိၣ်ဇံၣ်ဆိဃီၤ အိၣ်လၢထံအိၣ်ကီၢ် အန့ၣ်ပကတဲသ့ၣ်ညါနၢ်ပၢၢ် ခီဖျိ တဲသ့ၣ်ညါနၢ်ဟူ ဘၣ်ပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု ကိးဒံကိးဂၤ တၢ်သိၣ်တၢ်သီလၢပာ်တၢ်စိၢ် ပာ်တၢ်တဲဖး န့ၣ်အိၣ်ရၤခုၣ်ထီၣ်ခုၣ်လီၤ ခုၣ်ထီၣ်ခုၣ်လီၤ အတိခိၣ်တမံၤ အတိခိၣ်တမံၤ ပကတဲလၢစိကၠီၣ်တဲၣ် စိကၠီၣ်တဲၣ်ဘၣ်ဘျီကနၣ်ဝဲက့ၤတဲ သးကနၣ်နၢ်ပၢၢ်တနီၤ နၢ်တပၢၢ်ဘၣ်တနီၤ วันนี้ก็จะได้มาอู้มาจ๋า มาอู้มาจ๋าคำสอนของป้อ ซึ่งได้ผ่านไป 2 วันที่แล้ว วันที่ 13 ตุลา ซึ่งเป็นวันที่สวรรคตของพระบาทสมเด็จพระเจ้าอยู่หัวรัชกาลที่ 9 เนาะ ก็เพราะฉะนั้นในเช้านี้ รายการเสียงธรรมจากวัดจันทร์ ภาคภาษาปกาเกอะญอ ก็จะขออู้จ๋าเกี่ยวกับคำสอนของป้อ ซึ่งมีด้วยกันปู้นักหลายอย่าง แล้วแต่เท่าที่เวลาจะมีเนาะ คำสอนของป้อนะ อย่างที่หนึ่งนะ คำแรก คำที่หนึ่งก็คือสอนว่า ลูกจงจำไว้ว่า การบ่ต่อสู้ในบางกรณี กลับเป็น วีรกรรมที่ยิ่งใหญ่กว่าการต่อสู้อย่างเอาเป็นเอาตาย อันนี้กำแรก อันนี้တဲဝဲဒၣ် ဖိစ့လံစ့ ကနၣ်ကွၢ် တၢ်လၢပတမၤနၢၤတၢ်ဘၣ်န့ၣ် တၢ်လၢတၢ်တမၤနၢၤတၢ်ဘၣ်န့ၣ် တမ့ၢ်လၢအကဲတၢ်လၢ စံးထီၣ်ပကြၢးလၢအဒိၣ်လၢအထီဘၣ်. တၢ်လၢနတမၤနၢၤတၢ်ဘၣ်န့ၣ် ဘၣ်ဘၣ်န့ၣ် အကဲတၢ်လၢအကဲဘျုးကဲဖှိၣ်ဂ့ၤ လၢပတၢ်အိၣ်မူဒီးဆီၣ်ခီ တၢ်လၢတၢ်မၤနၢၤန့ၣ် တမ့ၢ်လၢပကဘၣ်မၤနၢၤတၢ်ကိးကးဘၣ်. ဘၣ်မံၤဘၣ်ကးနတမၤနၢၤတၢ်ဘၣ်န့ၣ် အကဲတၢ်လၢအဂ့ၤလၢနတၢ်အိၣ်မူခီ နကမၤနၢၤတၢ်ကိးမံၤကိးကးဘၣ်ဘျီ တၢ်မၤနၢၤန့ၣ် အဘၣ်တၢ်လီၤကီလီၤခဲက့ၤလၢပတၢ်အိၣ်တၢ်ဆိးစ့ဒီးက့ၤ တၢ်မၤနၢၤန့ၣ် ပဘၣ်ကွၢ်က့ၤဘၣ်, ဘၣ်မံၤဘၣ်ကးပဘၣ်မၤနၢၤဒီးပဘၣ်မၤနၢၤ, လၢမံၤကးလၢပဘၣ်လီၤကးလီၤဒဲး တဘၣ်မၤနၢၤဘၣ်, တမၤဖးဒိၣ်ဖးထီနသး တဘၣ်မၤစ့နသးဘၣ်. တၢ်ဒ်သိးတၢ်စ့န့ၣ် နကစ့ညီကိးမံၤကိးကးန့ၣ် ဘၣ်ဘျီ လီၤနးက့ၤနၤက့ၤ, တၢ်စ့ပဘၣ်စ့ တၢ်လဲၤမံၤလဲၤကးလဲၣ် ပတဘၣ်မၤစ့နသးဘၣ်, မၤဒိၣ်မၤထီနသးဘၣ်. ပှၤကဃုစ့စ့ဒၣ်ဝဲ ပှဲၤဝဲလီၤကးလီၤဒဲးန့ၣ်ဂ့ၤဒံးခီ, အန့ၣ်အကဲပာ်တၢ်စိၣ်လၢအတခိၣ်တခါ ခံခါတခါ တဲဝဲဒၣ် อย่างที่สอง ว่า ลูกจงอย่าเลือกของที่ชอบด้วยความอยากของลูก แต่จงเลือกด้วยสติปัญญา การพิจารณาถึงประโยชน์และโทษของมันเสียก่อน ခံခါတခါဒီး ဖိစ့လံစ့ တၢ်လၢတၢ်ဟံးန့ၢ်ဖီၣ်န့ၢ်ဃုန့ၢ်ဃာ်န့ၢ် တၢ်တမံၤဂ့ၤတကးဂ့ၤ တၢ်လၢအကဲ အလၢတၢ်ဟံးန့ၢ်ဖီၣ်န့ၢ် တဘၣ်ဟံးန့ၢ်ဖီၣ်န့ၢ်ဃုန့ၢ်ဃာ်န့ၢ်ထဲတၢ်လၢနသးအိၣ် သးဘၣ် ထဲနကစၢ် တဂၤတဂ့ၤ နဘၣ်ဃုန့ၢ်ဃာ်န့ၢ် ဟံးန့ၢ်ဖီၣ်န့ၢ်တၢ်တမံၤဂ့ၤတကးဂ့ၤန့ၣ် နဘၣ်ဆိကမိၣ်ကယး ဆိကမိၣ်ကယးမုၢ်အီၤ တၢ်ခုၣ်တၢ်ဆှၣ်လၢတၢ်တိၢ်ထံလီၤသး နဘၣ်ဆိကမိၣ်လၢတၢ်လၢအကဲဘျုး လၢအဘျုးအိၣ်စပှၤတၢၢ် အဘျုးအိၣ်ဃီဃီဒီး အကဘၣ်အိၣ်ဒီးတၢ်လီၤကီလီၤခဲ တၢ်လၢနကဟံးန့ၢ်တၢ်တမံၤဂ့ၤတကးဂ့ၤန့ၣ် ပကဘၣ်ကွၢ်ဘၣ် တၢ်ခါအံၤန့ၣ် အဘျုးအိၣ်ဧါ, အဘျုးအိၣ်ဒီးပကစၢ်ကဧါ, အဘျုးအိၣ်ဒီးပကဃၢၤဧါ နဘၣ်ဆိကမိၣ်ကယးမုၢ်အီၤတၢ်စံၣ်ခီစံၣ်ညါ တၢ်နၢ်ပၢၢ်ခီဖျိဘၣ်ကီလၢစတိပညာခါန့ၣ်ဂ့ၤဂ့ၤ တၢ်ခါအံၤလၢပဃ့န့ၢ်ခါအံၤန့ၣ် ပသးလီခါန့ၣ် ပသးအိၣ်န့ၣ်တခါန့ၣ် ဘၣ်မံၤဘၣ်ကးအဘျုးအိၣ်ဒီးပှၤတဂၤ, မ့ၢ်ကဘၣ်ကိၢ်ဘၣ်ဂီၤဘၣ်နးဘၣ်ကျံၤဒီးပကဃၢၤ, အန့ၣ်ဒီး ပတမၤကီက့ၤဘၣ်. တၢ်ခါအံၤန့ၣ် အဘျုးအိၣ်ဒီးပှၤကစ့ၢ်, အဘျုးအိၣ်ဒီးပကဃၢၤစ့ၢ်, အဘျုးအိၣ်ဒီးကစၢ်ဂ့ၤဂ့ၤ မ့ၢ်ကဒီးအတဘၣ်ကိၢ်ဘၣ်ဂီၤပကဃၢၤကီဘၣ်, အန့ၣ်ဒီးဆိကမိၣ်တဘၣ်ဒီးနီတမံၤက့ၤက့ၤ မ့ၢ်ကပဘၣ်ဆိကမိၣ်ဘၣ်တၢ်မံၤဂ့ၤကစၢ်ဂ့ၤန့ၣ် အအိၣ်ဒီးအဘျုးအိၣ်ဒီး ပှၤကိးလၢအထိၣ်ဒီးက့ၤ လၢအတဂ့ၤဘၣ်န့ၣ် အဂ့ၤဒီးအတဂ့ၤန့ၣ် အမ့ၢ်ဂ့ၤအါန့ၣ်ဂ့ၤ အတဂ့ၤဘၣ်ဒီးကကူညၣ်ကီတကဲး, ဘၣ်မနုၤကန့ၣ် အအၢရၣ် အဂ့ၤစှၤ, မ့ၢ်ကဘၣ်နီၢ်နီၢ်ဒီးမၤဝဲဒၣ်, နဃိဒ်သိးတၢ်မူတၢ်ကွဲန့ၣ်မး, မ့ၢ်မီၢ်ထူဧါ, မ့ၢ်စံဧါ, အန့ၣ်ပမ့ၢ်ဆိကမိၣ်လၢ အဘျုးဒီး အဘျုးတအိၣ်ဘၣ်, အဘျုးအိၣ်ဒီးအဘျုးတအိၣ်ဘၣ်, ပှၤကိးအဂ့ၤဒီးအအၢ, ဘၣ်မနုၤအအၢရၣ်ခီ အဂ့ၤစှၤငီၢ် အန့ၣ်ခါန့ၣ်ဒီး ပဘၣ်ဆိကမိၣ်ကယၤ, ပမၤဂီၤတဃံန့ၣ်ဂီၤထဲအဂ့ၤအဂ့ၤ, အဂ့ၤအဂ့ၤန့ၣ်အိၣ်ဒ်သိးဒီးစံန့ၣ်, ပမၤလၢတၢ်လုၢ်တၢ်လၢ် ဒ်သိးပှၤကူပှၤကညီ ပမၤဂီၤထဲတၢ်ကဲတၢ်လုၢ်တၢ်လၢ် တၢ်ဂ့ၢ်တၢ်ဂ့ၤ, န့ၣ်ကီးဆိကမိၣ် အဘျုးကအိၣ်ဂီၢ်က့ၤ, ဘၣ်မနုၤဘၣ်စးမၤဂ့ၤပူၤဂ့ၤကွံာ်ဂ့ၤနီၢ်ကဆီ, တၢ်မိၣ်တၢ်ကွဲဒီး အအိၣ်ထဲ ပှၤကိးလၢ အအၢဃီ အဂ့ၤအိၣ်စှၤဂီၢ်ဂီၢ်, အန့ၣ်ပဘၣ်ဆိကမိၣ်ဂီၢ်ဒ်န့ၣ်ဒီး နအိၣ်မုာ်အိၣ်ခုၣ် အိၣ်စ့အိၣ်ဘၣ်, အန့ၣ်ခံခါတခါ, သၢခါတခါန့ၣ်တဲဒၣ် ลูกจงอย่าโกรธคนไม่ดี ที่จริงเขาก็อยากดีเหมือนกัน แต่เขาไม่เข้าใจว่าอะไรเป็นความดี อะไรคือไม่ดี အန့ၣ်ယါที่สอง ယါที่สาม တဲဒၣ်ဖိစ့ၣ်လံစ့ၣ် တဘၣ်စူၢ်ထီၣ်စးထီၣ် ပှၤလၢအတဂ့ၤဘၣ်, ပှၤလၢအအၢန့ၣ် တဘၣ်စးထီၣ်ပှၤလၢအအၢ ပှၤလၢအတဂ့ၤဘၣ်. ဘၣ်တဘၣ်န့ၣ် ပှၤလၢအအၢန့ၣ် တမိၣ်ဂ့ၤညါဝဲအသးက့ၤအသ့ၣ်ညါ, တမိၣ်ကဲသးပှၤလၢအဂ့ၤက့ၤတသ့ၣ်ညါ မ့ၢ်ဒ်လၢအကစၢ်န့ၣ် အတသ့ၣ်ညါဘၣ် တၢ်ဂ့ၤမၤဒ်လဲၣ် တၢ်အၢမၤဒ်လဲၣ်. အန့ၣ်ဘၣ်ဘျီပှၤလၢအအၢန့ၣ် ပဆိကမိၣ် အမၤအၢတၢ် အမၤတၢ်တဂ့ၤဘၣ်. ဒ်သိးတဲဒ်သိးမုၢ်ဂီၢ်န့ၣ် ဘၣ်ဃးလၢပှၤလၢအီမူၤအီကၠွဲဘၣ်ဘျီ ပသးဖိဒံဖိသၣ်န့ၣ် အမၤဖီၣ်ပှၤခံဃီ အဖီၣ်ပှၤခံဃီ, ဘၣ်ဘၣ်န့ၣ် အတသ့ၣ်ညါဝဲဘၣ် တၢ်ခါန့ၣ်အအၢအဂ့ၤ အတဘၣ်သးပ့ၤနီၣ်ဘၣ်, တဘၣ်ပကီတဘၣ်စးထီၣ်ဘၣ်. ဘၣ်ဘျီန့ၣ် အတသ့ၣ်ညါဝဲအဘုလုၢ်, ဒ်သိးပှၤလၢတမၤဘူၣ်တၢ် တနုာ်ခိၣ်နုာ်ဝး တမၤဘူၣ်နုာ်ဘါ တကနၣ်တၢ်စိတၢ်ကမီၤ ဘၣ်ဘျီန့ၣ် တၢ်ဆၢကတီၢ်ပကီလၢအအိၣ်ကးတအိၣ်ဘၣ်ခိၣ်ဧါ. ဒီးအတသ့ၣ်ညါဘၣ် တၢ်ဂ့ၤန့ၣ်မၤဒ်လဲၣ် တၢ်အၢန့ၣ် အကနၣ်ဒ်လဲၣ်ကလဲၣ်, အတသ့ၣ်ညါဝဲဘၣ် အကအိၣ်တနီၤ. မ့ၢ်ယပှၤဘၣ်နီၢ်နီၢ်လၢအသ့ၣ်ညါဝဲဒၣ် တၢ်ဘူၣ်န့ၣ်အဂ့ၤဒ်အံၤ, အမုာ်ဒ်အံၤ, တၢ်မူၤတၢ်ကွဲန့ၣ်အအၢဒ်န့ၣ်, မ့ၢ်မၤဘၣ်လံ, တိၢ်နီၣ်ဘၣ်လံ, အလီၢ်ကီအလီၢ်ခဲ အနီၢ်နးအလီၢ်ကျံဒ်အံၤ အန့ၣ်ခါန့ၣ်ဒီး အဂၤ ပဂဲၤဆိကမိၣ်လၢအဂၤ အတၢ်အိၣ်တၢ်ဆိးဒီးက့ၤ န့ၣ်ပှၤလၢတသ့ၣ်ညါဘၣ်န့ၣ် ပနၢ်ပၢၢ်နီၤ, မ့ၢ်ယပှၤလၢအသ့ၣ်ညါဝဲဒၣ်တဂ့ၤဘၣ်မၤဝဲ, တဂ့ၤဘၣ်မၤဝဲ, တိၢ်နီၣ်တဘျီဒ်ဒီးမၤဒ်, တိၢ်နီၣ်တဘျီဒ်မၤဒ်, အန့ၣ်ခါန့ၣ်ဒီး လီၤဘၣ်လၢမၤ ပကိးလၢ မၤဆူအီၤဒီးက့ၤ မၤဆူအီၤ, အန့ၣ်န့ၣ်ဘၣ်ဘျီ အနးဘၣ်ဂၤဘၣ်ပှၤန့ၣ်, အလီၤတဘၣ်ဃးပှၤပစံးဘၣ်ဒီး ပဆိကမိၣ်လၢအတၢ်အိၣ်တၢ်ဆိး ပသးကညီၤ, ပသးကညီၤဒီး ပတဲဘၣ်တဲစိာ်တဲစီၤဒီး တကနၣ်ပှၤ, အန့ၣ်ခါန့ၣ်ဒီး မၤတသ့ဒံးဘၣ် လဲၤတဲာ်လၢ အတၢ်ဂံၢ်တၢ်ဆၢ တၢ်ဘူၣ်တၢ်ဘါဒၣ်ဝဲလီၤ. အန့ၣ်ဒီးပှၤကိးလၢဂၤနီၤ တမ့ၢ်ပုၢ်တမ့ၢ်ဝဲၢ်ဘၣ်ဂ့ၤဂ့ၤ, ပထံၣ်လၢပှၤလၢအလီၤ ပကိးလၢဟးမုၢ်ဟးဖျိး, တသ့ၣ်ညါတၢ်ဘူၣ် တသ့ၣ်ညါတၢ်ဘါ တသ့ၣ်ညါတၢ်ဂ့ၤတၢ်ဘၣ်ဒီး တမိၣ်တဲဘၣ်သး တမိၣ်စိာ်သး, နတၢ်နာ်လၢဘၣ်ဘျီပကဲမိၢ်ကဲပၢ်ကဲဖံကဲဖု ကဲမံကဲပှၢ်ကဲခိၣ်ကဲနၢ်, လီၤဆီပကဲတူၢ်ကဲစီၤခါကဲသရၣ်သမါ ပထံၣ်လၢပှၤလၢ အလီၤနးလီၤကျ့လီၤ ဘၣ်ပကိးလၢတၢ်ဟးမုၢ်ဟးဖျိး လၢတၢ်အၢတၢ်သီအပူၤ တမံၤဂ့ၤတကးဂ့ၤဒီး တမိၣ်စိာ်သး တမိၣ်တဲသး ဒီးတဲစိာ်တဲစီၤ, မ့ၢ်နာ်ဝဲဒီးဂ့ၤန့ၢ်ဝဲအကစၢ်, မ့ၢ်တနာ်ဝဲ ပမ့ၢ်စူၢ်ဝဲအခါဒီး မၤတသ့လၢၤက့ၤဘၣ်. အန့ၣ်ခါန့ၣ်ဒ်န့ၣ်လီၤ. အန့ၣ်ဒီး တလိၣ်စးထီၣ်ဘၣ် ဘျီစးထီၣ်ဘျီ ပနာ်က့ၤပှၤကလီၤ, မၤသးဒ်အံၤ မၤသးဒ်န့ၣ်, ပဘၣ်မံဘၣ်စၢ်ဒီး ပဘၣ်ပြးတနီၤ အါနီၤလၢတၢ်အိၣ်တၢ်ဆိးဒီးကဲ တၢ်ကဲမိၢ်ကဲပၢ်လၢဖိလၢလံၤ စိာ်အီၤစီၤ တစူၢ်တနာ်ဘၣ် လံၤမုၢ်လံၤကျိ ဘၣ်ဘျီဒီး စးထီၣ် မ့ၢ်စးထီၣ်ဒီး အဂၤဒ်သိးညီ အနီၢ်စူၢ်နာ်စၢ်ပှၤ ဘၣ်လီၤတဲလၢအကတၢၢ်န့ၣ် တမ့ၢ်လၢ ပကပြးက့ၤအီၤဘၣ် တဲစိာ်တဲစီၤ တဲထုကၠူနဲၣ်ကျဲ တဲကီၢ်ကၢ် မၤဝဲမ့ၢ်တမၤဖှီၣ်ဘၣ်ခံလၢအခါ န့ၣ်ခါပမၤတသ့လၢ ပဘၣ်တိၢ်ထံလီၤက့ၤလၢပသး တိၢ်ထံလီၤက့ၤလၢပကစၢ် ဒၣ်ဝဲ မၤတသ့ဘၣ် လၢဘူၣ်ကၣ်ဒၣ်ဝဲ ကလဲၤဒၣ်ဝဲ မုာ်ဆူၣ်မုာ်ဆါ ပကိးလၢပြးက့ၤအီၤ ပကိးပျိက့ၤအီၤတနီၤ အန့ၣ်ဒီးတၢ်မုာ်တၢ်ခုၣ်ဒီးကအိၣ်လၢပှၤက့ၤ အန့ၣ်ဒ်န့ၣ်ဒီးတခါနီၤ အန့ၣ် သၢကၠးတကၠး လွံၢ်ကၠးတကၠး อย่างที่สี่ လွံၢ်ကၠးတကၠးတဲဒၣ် ลูก จะตำหนิติเตียนใคร ก็จงดูตนเองเสียก่อน อย่าให้เขาย้อนว่าเราได้ န့ၣ်ခါန့ၣ် ဖိသ့ၣ်လံၤသ့ၣ်တဲဒၣ် တၢ်လၢနကအိၣ်ဖဲပှၤဂ့ၤဂ့ၤ နတဲပှၤတဂၤဂ့ၤတဂၤဂ့ၤန့ၣ် ကဘၣ်ကွၢ်လီၤပကစၢ်ဒၣ်ဝံၤ ကွၢ်လီၤပသး ကွၢ်လီၤပကစၢ် တဘၣ်မၢလၢပတဲခိၣ်ခံပှၤစ့ဘၣ်. အန့ၣ်ဒ်န့ၣ်က့ ဘၣ်ဘျီတၢ်အိၣ်တၢ်ဆိး ပကိး တၢ်ဒိန့ၣ် ဂ့ၤနာ်က့ တၢ်စိၢ်တၢ်စီၤ ตัวอย่างดีกว่าคำสอน တၢ်ဒိန့ၣ် ဂ့ၤနာ်က့ တၢ်စိၢ်တၢ်စီၤ တၢ်ဘၣ်မံဘၣ်ကၢ်ကၢ်န့ၣ် ပတလိၣ်လၢ တဲ တလိၣ်လၢ အဂၤစိၢ်ရါဘၣ်. မ့ၢ်ဘၣ်ပမၤယကဲဒံၣ်ကဲဒိန့ၣ်ဒီး ကဲတၢ်ကွၢ်လိလၢအဂ့ၤလံ အကဲကွၢ်လိပှၤလၢအဂ့ၤ အန့ၣ်တၢ်ဘၣ်မံဘၣ်ကၢ်ပတဲ ပမ့ၢ်တမၤဘၣ်ဒ်န့ၣ်ခါန့ၣ် အဘျုးတပအိၣ်နီတက့ၢ်ဧါ. ပမ့ၢ်လီၤစုလီၤခီၣ်မၤ ဒ်သိးပစိၢ်ပစီၤတၢ်နီၤ ပစိပကၣ်ဃၢၤ ပကစၢ်တမၤ ဘၣ်ဘျီအိၣ်နီၤ တၢ်ကဲမိၢ်ကဲပၢ် ပဘၣ်ကဲဒံၣ်ကဲဒိလၢဖိ အဒံၣ်အဒိလၢအဂ့ၤက့ တၢ်တမိၣ်မၢစၢ်ဖိလံၤမုၣ်လံၤကျိ အီတၢ်မူတၢ်ကွဲဒီးပၢ်ဒီးမၤ မၤဒီးနစိၢ်အီၤဒီး ဒ်သိးနးတကဲး တၢ်လၢပတမၤန့ၣ် စိၢ်အီၤဘၣ်ဘျီ တကနၣ်သးန့ၣ် မ့ၢ်မၤဒီး တဲဘၣ်ခါန့ၣ် ဖးနးဒီးက့ အန့ၣ်ဒီးစလၢပကတဲ ပကစိၢ်စီၤပၤ တဂၤဂ့ၤတဂၤဂ့ၤနီၤ ပကဘၣ်ကွၢ်လီၤသးတဝံၤ ပှဲၤပမၤစ့ဧါ ပမၤမ့ၢ်စ့ဒီးပတဲဘၣ်ကၣ်ဃၢၤ မၤမ့ၢ်တစ့ဧါ တဘၣ်လိၣ်တဲဧါ အခါန့ၣ်မၤသးဒ်န့ၣ် အန့ၣ်ဒီးတမံၤဒီးနီၤ စဲးကၢ်တကၢ်န့ၣ်တဲဒၣ်ဒ် ลูกจะหันว่า ผู้มีสัมมาคารวะ จะพบแต่ความสุขความเจริญ อ่อนน้อมถ่อมตนเป็นคุณสมบัติของสุภาพบุรุษนะ สุภาพบุรุษ การยกมือไหว้ผู้อื่นได้ ถือว่าเป็นการทำที่ถูกที่ต้องที่ควร คือเกี่ยวกับมารยาท กิริยามารยาทนะ สเกสวะ လၢအဂ့ၤ တၢ်လၢတၢ်စကဲဂ့ၤစဝါဘၣ် အကဲတၢ် တၢ်ဒိၣ်ထီၣ်ထီထီၣ် ကရၢ လၢပတၢ်အိၣ်တၢ်ဆိးတမံၤဒီးက့ၤ การอ่อนน้อมถ่อมตน สัมมาคารวะ ပကိးလၢစကဲဂ့ၤစဝါဘၣ် တၢ်အိၣ်တၢ်ဆိးန့ၣ် တၢ်လၢကဲမိၢ်ကဲပၢ်န့ၣ် ဘၣ်စိာ်ဖိစိာ်လံၤ လီၤဆီဝဲဒၣ်လၢပကိးစကဲဂ့ၤစဝါဘၣ် သ့ၣ်ညါ တၢ်လၢအဘၣ် တၢ်လဲၤတၢ်က့ၤ တၢ်ဟူးတၢ်ဂဲၤ ဒီးပကဘၣ်သ့ၣ်ညါမံၤသ့ၣ်ညါပှၢ် တၢ်ပာ်ခိၣ်ပာ်နၢ် ပကဘၣ်သ့ၣ်ညါဒ်သိးပ အဂၤပ လဲၤပာ် မဲာ်တမဲာ်ညါ ပကဘၣ်သ့ၣ်ညါ စူၢ်မၤကးတီ ပှၤကညီန့ၣ် အါလၢကိးဝဲဒၣ် စူၢ်မၤကးတီက့ၤက့ၤအီၤန့ၣ် ဟံးတၢ်လၢပခိၣ် ပမံၤပပၢ်အခိၣ်ဒီ အစူၢ်မၤကးတီကီးက့ၤအီၤန့ၣ် ကဲတၢ်တဲဒ်န့ၣ်ကလီန့ၣ်ဒီး အကဲတၢ်စကဲဂ့ၤစဝါဘၣ်တခါဒီးက့ၤ တၢ်မိၣ်ဃံညါလဲၣ်ဃံ တၢ်မိၣ်လဲၤတၢ်စး ဖျိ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 တခရံာ်နံၣ်ခရံာ်ဆ့ဘၣ် ပကိးခရံာ်နံၣ်ခရံာ်ဆ့ ပကိးလၢပမ့ၢ်လဲၤပာ်ခိၣ်ပာ်နၢ် အန့ၣ်ခါန့ၣ် အကဲပကိး အဂၤလၢစကဲဂ့ၤစဝါဘၣ်တခါက့ၤ တၢ်ပိာ်တၢ်တဲ တမံၤဂ့ၤတကးဂ့ၤနီၤ တၢ်ပိာ်တၢ်တဲန့ၣ် အကဲဒီး ပတၢ်ဂ့ၤတၢ်ဘၣ် တၢ်စကဲစဝါလၢ ပှၤဒီးမံၤဒီးက့ၤ ဘၣ်ဘျီတၢ်ပိာ်တၢ်တဲ ပတဲပတိဒိၣ်လီၤစးနီၤ ပတိဒိၣ်လီၤစးဒီးဂုာ်မီၤစကိး ပတဲတကး ပတိဒိၣ်ဒီးလၢပှၤမံၤပှၤပှၢ် တၢ်ခိၣ်တၢ်နၢ် ကစၢ်တူၢ်ကစၢ်စီၤခါ သရၣ်သမါ အိၣ်ဒၣ်ဝဲမး အန့ၣ်တမ့ၢ်လၢ ပကတဲညါလဲၣ် တဲ တကးဃီန့ၣ် ဂုာ်မီၤစကိးအမ့ၢ် ပဒိၣ်ပထီတဲတကးဃီတမ့ၢ်န့ၣ် အန့ၣ်န့ၣ် အကဲတၢ်စ့ၢ်ကီးသ့ၣ်ညါလၢ ကီၢ်လၢဂၤကဘၣ်သ့ၣ်ညါဒဲးက့ၤ ကဲမိၢ်ကဲပၢ် ပဘၣ်စိာ်ဖိစိာ်လံၤ တၢ်တဲလၢအဆံးဆံးနီၤ ဒ်သိးနဖိလၢအဆံးဆံးဒ်နီၤ နဘၣ်စိာ်အီၤလၢအဆံးဒ် တၢ်ကတိၤတခဲန့ၣ် ပကိး မ့မ့ၢ်လၢစိၤကၠီၣ်တဲာ် ပကိးလၢအမဲာ်အိၣ် หางเสียง အမဲာ်အိၣ် ဖီမုၢ်ဘၣ်လီၤဒ်လီၤ ဖီခွါဘၣ်လီၤဒ်လီၤ နဘၣ်စိာ်လၢအဆံးဆံးဒ် နထံၣ်တူၢ်ထံၣ်စီခါ နဘၣ် အဂၤ တဲဒ်လီၤ တိၤဒ်လီၤ ဝဲဘါထီၣ် တၢ်ဘါ နဘၣ်စိာ်အီၤ နစိာ်န့ၣ် နဘၣ်မၤဒီးအဒိလီၤက့ၤ, နမၤဖှီၣ်အခံဘၣ်ဘျီ တဘၣ်စိာ်ရၣ်ဒီး နမၤဖှီၣ်အခံ, ဒ်သိးပဟဲဃိၣ်ဟဲဘၣ်န့ၣ် နဘၣ်လီၤတၢ် အဝဲမၤဖှီၣ်တခံ ဘၣ်ဖှီၣ်တခံန့ၣ်က့ၤ ဘၣ်စၢထံၣ် မၤလီၤဒ်အံၤ, အဝဲသ့ၣ်ညါဝဲဒၣ် တၢ်တ့ၢ်လီၤတၢ်ပူၤတၢ်ဖီ တၢ်ပိာ်တၢ်တဲထံၣ် ပှၤမံပှၤပှၢ်တိၤဒ်လီၤတဲဒ်လီၤ, အန့ၣ်ဒၣ်ကဲစကဲစဝါဘၣ်န့ၣ်မ့ၢ် အဂၤစိာ်စီလၢအဆံဆံဒ်န့ၣ် တၢ်ကဲတၢ်ကဲဘုး, ဒိၣ်ဒိၣ်ဒ်ထုးခီနစိာ်အီၤန့ၣ် တပီၢ်ဂီၢ်နီၢ်က့ၤဧါ, တပီၢ်ဂီၢ်, အန့ၣ်တၢ် အလိၣ်ဒိၣ်လၢပကိးစကဲစဝါတမံၤဂ့ၤကၢ်ဂ့ၤ, အန့ၣ်အကဲတၢ်ဂ့ၤတၢ်ဘၣ်ဒီး ဖိစ့ၣ်လံၤစ့ၣ်ကဘၣ်အိၣ်ဒီးတၢ် အဂၤ သ့ၣ်ညါနၢ်ပၢၢ်လီၤတမံၤဒီးက့ၤ အန့ၣ်ယဲၢ်ကၢ်ဒီးကၢ် ဃုကၢ်ဒီးကၢ်ဒီးဒၣ်ဒီး ลูกพ่อต้องเป็นคนแข็งแรง แข็งแรง ไม่แข็งกระด้าง ลูกพ่อต้องเป็นคนเรียบง่าย ไม่มักง่าย ลูกพ่อต้องเป็นคนอ่อนโยน ไม่อ่อนแอ န့ၣ် အန့ၣ်ပဖိစ့ၣ်လံၤစ့ၣ် နကဘၣ်ကဲပှၤလၢ အိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဆူၣ်တၢ်ချ့ လၢဂံၢ်လၢဘါ တမ့ၢ်ဆူၣ်လၢတၢ် စကဲစဝါဒ်သိးမုၢ်ကီၢ်တဲန့ၣ် တၢ်ဟူးတၢ်ဂဲၤ ဆှိၣ်, ဆှိၣ်န့ၣ်ဆှိၣ်လၢဂံၢ်လၢဘါ လၢတၢ်ကစံးတၢ်ကတိၤန့ၣ် တဘၣ်ဆှိၣ်ဘၣ်, ကဖုလုၢ်တဂ့ၤ, မ့ၢ်ဒ်လၢဂံၢ်ဘါန့ၣ် တဘၣ်မၤလၢအဆှိၣ်ဆှိၣ်ဂ့ၤ, အိၣ်ဆူၣ်အိၣ်ချ့, ဖိစ့ၣ်လံၤစ့ၣ်န့ၣ် ကဘၣ်အိၣ်ဒီးတၢ် ပကိးလၢ เรียบง่าย တဘၣ်มักง่าย เรียบง่าย န့ၣ် ခီပညီအိၣ်ဒီးတၢ် အိၣ်လဲၣ်တီလဲၣ်အိၣ်စ့န့ၣ်, အိၣ်လဲၣ်တီလဲၣ်အိၣ်စ့, တမ့ၢ်ဒီး ဘၣ်အိၣ်တၢ်လီၢ်တၢ်ကျဲလၢအဒိၣ်လၢအထီ တၢ်အီၣ်တၢ်အီဘၣ်အီၣ်လၢ အဂၤကွံာ်ဆၢ မၤသးဒိၣ်လၢလဲၣ် ဖးဒိၣ်ဖးထီသး ဖးဒိၣ်ဖးကဲသး, မၤသးပဒိၣ်ပပှၢ်တမ့ၢ်, မၤသး ဒ်သိး အိၣ်စ့ကီးတီန့ၣ်, အိၣ်စ့ကီးတီ, တဲညီ, စိာ်ညီ, အိၣ်ညီ, မၤဒ်လဲၣ် တဘၣ်မၤဒ်သိးလၢ သးပကိး တၢ်သးလီၤ တၢ်သးဘၣ်ကိးမံၤကိးကၢ်တဂ့ၤ. အကဲဖိကဲလံၤန့ၣ် ပကဘၣ်အိၣ်ဒီးတၢ်ပကိးလၢ อ่อนโยน တဘၣ် อ่อนแอ ခီပညီ စကဲဂ့ၤစဝါဘၣ်န့ၣ်ညါ, တမ့ၢ်မၤသးစၢ်စၢ်လၢညါလီၤ, စၢ်လၢတၢ်ဟူးတၢ်ဂဲၤ စၢ်လၢအဂၤ စကဲစဝါ တၢ်စံးတၢ်ကတိၤ, တမ့ၢ်စၢ်လၢဆူၣ်လၢချ့ဘၣ်, မၤသးစၢ်အံၣ်စၢ်အီၣ်, အန့ၣ်ဒီးတမံၤဒီး န့ၣ် တၢ်ဂ့ၤတၢ်ဘၣ်လၢဖိလံၤကဘၣ် တိၢ်န့ၢ်ဃာ်န့ၢ် မုာ်အီၤတၢ်အိၣ်မူမုၢ်ဆ့ၣ်ဂီၤဟါ နွံကၢ်တကၢ် ลูกพ่อต้องคล่องแคล่วว่องไว เป็นปัจจัยแห่งความก้าวหน้าของครอบครัว ဖိမုၣ်ဖိခွါတသ့ၣ်န့ၣ် ကိးဒံကိးဂၤ တၢ်လၢတၢ်ပကိးဖျဲးခွါ ဘၣ်ဂၤကကိးဝဲလၢဖျဲး คล่องแคล่วว่องไว န့ၣ် မၤတၢ်ဖျဲး ဖျဲးဒ်လဲၣ် ဖျဲးလၢတၢ်ဟူးတၢ်ဂဲၤ တၢ်ဖံးတၢ်မၤကီညီ တမ့ၢ်ဒီး ဒ်သိး ကလဲၤလၢတၢ်ခုန့ၣ်က့ တၢ်ခဲအံၤကလဲၤလၢတၢ်ခုန့ၣ် မိၢ်မိၢ်က့လီၤ. ခုဖံးခုမၤမၤတၢ် အဂၤ ဆ့ဆ့ဘၣ်ဘၣ်န့ၣ် တမ့ၢ်လၢကုၢ်တနီၤ မၤတၢ် တပီအဂၤဒွဲဘၣ် အတဒွဲဘၣ် စ့က့ မၤတၢ်ညါလဲၣ်ဒီး နီၢ်ကတုတချုးပာ်ခိၣ် တချုးပာ်ခံ တၢ်လၢတၢ်အိၣ်တၢ်ဆိးတခဲဘၣ်ဘျီ ဘၣ်ချ့ကဲ ပှၤစီမၤဒီးမၤ ပှၤစီလဲၤဒီးလဲၤ ပှၤစီက့ၤဒီးက့ၤ တမ့ၢ် မၤတၢ်ထုဆီထုဆီ ငီငံၣ်ငီငၣ် လၢတၢ်အိၣ်တၢ်ဆိး လၢလီၤဆီဒၣ်လၢတၢ်အိၣ်ဒၢဒၢလီၢ် ပကိးအိၣ်လၢဒၢဒၢလီၢ် အိၣ်ဒၢစံာ်လၢဃီန့ၣ် လၢပတၢ်အိၣ်တၢ်ဆိးလၢကဒိၣ်ထီၣ်ထီထီၣ်စ့တဘၣ် ပမၤတၢ်ပဘၣ် လၢအဖျဲကီက့ၤ လၢအစ့လၢအဘၣ် ဘၣ်မနုၤပဘၣ်လူတၢ်ဆၢကတီၢ်ဒီးက့ၤန့ၣ် မၤ ငီငုၣ်ငီငၣ် နီၢ်ကတုဘၣ်ဘျီ တချုးတၢ်ခိၣ်တၢ်ခံဘၣ်, တချုးတၢ်ခိၣ်တၢ်ခံဒီးက့ၤဘၣ်. အန့ၣ်လဲၤခါလဲၣ်ဂ့ၤ မၤချ့တချ့ မၤနီၣ်တၢ်နီၣ် အကအိၣ်ဒီးဝဲတကး မၤကဘဲကဘဲအိၣ်ဝဲတမံၤ အန့ၣ်ဒီးတမံၤဒီး နွံကၢ်တကး ဃိးကၢ်တကးန့ၣ်န့ၣ် เงินทองที่ลูกมี ยิ่งใช้ก็ยิ่งหมดไป ปัญญาที่ลูกหาได้ ยิ่งใช้ก็ยิ่งเพิ่มพูน တၢ်လၢစ့ဒီးတၢ်ဂ့ၤတၢ်ဘၣ် တၢ်စံၣ်ခီစံၣ်ညါဒီး စ့ဒီးတၢ်စံၣ်ခီစံၣ်ညါတၢ်ခုတၢ်ဆှါ တၢ်လၢစ့န့ၣ် ဒ်မုာ်အီၤဒ်လၢာ်အီၤ ဒ်မုၢ်အီၤဒ်လၢၢ်ဒီးတၢ်စ့ဘၣ် နမုၢ်အီၤလၢၢ်တံၢ်တံၢ် နမ့ၢ်တဃုဃၣ်န့ၢ်ဘၣ်လၢအစီဘၣ် ဒ်လၢၢ် မ့ၢ်ကလၢတၢ်ခုတၢ်ဆှး တၢ်ခုတၢ်ဆှး တၢ်စံၣ်ခီစံၣ်ညါ ဒ်မုၢ်အီၤဒ်အါထီၣ် ဒ်သိးတၢ်ဆိကမိၣ်ဒီး ဒ်ဆိကမိၣ်န့ၣ် ဆိကမိၣ်န့ၣ်က တၢ်ဆိကမိၣ်ခီပညီ တမ့ၢ်ဆိကမိၣ်ရၣ်ဘၣ် ဆိကမိၣ်တၢ်လၢအဂ့ၤအဘၣ် ပကိးလၢပညါခါန့ၣ် ဒ်မုၢ်အီၤဒီး ဒ်သိးတၢ်ပီးတၢ်တဲန့ၣ် ဒ်တိအါ ဒ်တိအါဘျီဒီး ဒ်သိး ဒ်ဒွဲထီၣ် ဒ်စ့ထီၣ်န့ၣ် နတတိနတတဲနီတခီဘၣ်ဒီး တစ့ဘၣ်. အန့ၣ်ဒ်သိးတၢ်မၤလိတၢ်မၤဒိတၢ်စံၣ်ခီစံၣ်ညါ အန့ၣ် ဒ်မုၢ်အီၤဒ်မုၢ်အီၤဒ်အါဒ်စ့န့ၣ် ဒ်မုၢ်ဒ်စ့ မ့မ့ၢ်ကျိၣ်စ့တၢ်ဃၢတၢ်ဃီၣ်က ဒ်မုၢ်အီၤဒ်လၢၢ် အန့ၣ်မၤသးဒ်န့ၣ် ဖိစ့ၣ်လံၤစ့ၣ် လဲၤခါလဲၣ်လၢဂ့ၤ အဂၤမၤအါထီၣ် လဲၤခါလီၤဂ့ၤမၤစှၤလီၤ ပဘၣ်သ့ၣ်ညါဒီးက့ၤ အန့ၣ်ဒီး အန့ၣ်ဃိးကၠးတကၠး ခွံကၠးတကၠး ခွံကၠးတကၠး ถ้าลูกทำเด่น จะถูกคนเขาเขม็ดและสมน้ำหน้า ลูกจะพลาดท่าลงมาเพราะความอยากเด่นอยากดัง န့ၣ်ဝဲဒၣ်ဒ်န့ၣ် ခွံကၠးတကၠး အန့ၣ်ဖိစ့ၣ်လံၤစ့ၣ် တၢ်လၢနမၤတၢ်မံၤဂ့ၤန့ၣ် နမၢလၢ ပကိး မၤလၢ ပာ်စံၣ်ထီၣ်ပၢၢ်ကြၢးယၤန့ၣ်ဂ့ၤနီၤ တၢ်လၢနမၤတၢ်ဒိၣ်မၤထီမၢလၢပၢၢ်စံၣ်ထီၣ်ပၢၢ်ကြၢးနၤန့ၣ် ဘၣ်တဘၣ်န့ၣ် အကဲလၢတၢ်ဒုးဒွဲၣ်ဘုလၢ ဘၣ်ဘျီ မၤတၢ်လၢနမၢလၢပာ်စံၣ်ထီၣ်ပၢၢ်ကြၢးနၤဘၣ်ဘျီ အပကိးတၢ်လိာ်ကမၣ်ညီန့ၣ် နစးတိၢ်ထံတပိၢ်ဘၣ် လိာ်ကမၣ် တမ့ၢ်လိာ်ကမၣ်တၢ် ဝံၤဒီး ကဲထီၣ်က့ၤဒီး အဂၤ တၢ်လီၤအုၣ်လီၤစၢၤ လီၤမဲာ်ဆှး လီၤမဲာ်ဆှးဟီၣ်ကၠါဟီၣ်ဒဲးရၣ်ဒ်ဒ့ခိး မၤဒ်လဲၣ်န့ၣ် တဘၣ်ဆိကမိၣ်လၢ ပှၤကစံၣ်ထီၣ်ပှၤ ပကပၢၢ်ကြၢးပှၤ မၤဒ်လဲၣ်ဒီးမၤ ဒ်သိးပမၤဘူၣ်မၤဘါ မၤအိၣ်ဒ်လဲၣ်ဒီးမၤဒ်န့ၣ် ပတၢ်အိၣ်စှၤဒီးမၤစှၤ မၤလၢပတၢ်စ့တၢ်ဘၣ်အိၣ် တဘၣ်မဲာ်ဆှးဘၣ် မၤတၢ်မံၤဂ့ၤကၢ်ဂ့ၤထီၣ် မၢလၢပပၢၢ်ကြၢးပှၤဆီဆီဘၣ် တၢ်မ့ၢ်ဂ့ၤတၢ်မ့ၢ်ဘၣ်န့ၣ် ပှၤညီန့ၣ် အပၢၢ်ကြၢးဒၣ်ဝဲလီၤ. တဘၣ်မၢပပၢၢ်ကြၢးန့ၢ်ဆူၣ်ပှၤဘၣ်. တၢ်မံၤဂ့ၤကၢ်ဂ့ၤ ပတဂ့ၤဘၣ် ဒီးဘၣ်ဘျီ တဘၣ်မၢလၢပကဃၢၤကွၢ်ပှၤဂ့ၤ ကွၢ်ပှၤဂ့ၤ ပမၤတဂ့ၤဒီး ဘၣ်ဘျီမၤ ပကိးမၤခါဆူၣ်ခါလံၣ်တၢ်န့ၣ် တဂ့ၤဧါ. မၤတၢ်မၤ လၢအကြၢးလၢအတၢ် လၢတၢ်ကဲတၢ်နီၢ်ကီၢ် တၢ်နီၢ်ကီၢ် အန့ၣ်ခွံကၠးတကၠးန့ၣ် อย่างที่ 9 อย่างที่ 10 အမံၤ 10 ဒၣ် ลูกจงจำไว้ว่า เงินทองเป็นของนอกกาย พ่อแม่สุขใจเมื่อพี่น้องรักกัน န့ၣ်ဒဲး တၢ်လၢတၢ် ဃၢၤတၢ်ဃီၣ်မ့ၢ်ကျိၣ်မ့ၢ်စ့လၢတၢ်ပျီပူၤန့ၣ် အကဲတၢ်ဃၢၤတၢ်ဃီၣ်လၢတၢ်ပျီပူၤ တဲတဲန့ၣ်လၢ မိၢ်ပၢ်တမိၣ်ထံၣ်သးလၢဖိလၢလံၤ အန့ၣ်န့ၣ် တမိၣ်ထံၣ်သးလၢ ဒီပုၢ်ဒီဝဲၢ်န့ၣ် အဲၣ်လီၤသးကွံလီၤသး တၢ်လၢကဲဒီပုၢ်ဒီဝဲၢ် ဒီပုၢ်ဝဲၢ်ခွါ တအါဂၤဘၣ်တၢ်နးတိလီၤပသး ဒီပုၢ်ဝဲၢ်ခွါ ပမ့ၢ်ဃူဘၣ်တၢ် မူခိၣ်လီၤပှီၢ်ဆီၣ်ထီၣ်ဒ်လဲၣ် ဒီပုၢ်ဝဲၢ်ခွါ ပမ့ၢ်ဃူဘီၣ်ထီၣ်စ့ၢ်ကီးစဲးဖျၢၣ်ထူ ဒီပုၢ်ဝဲၢ်ခွါ စံးစုနၢၤ မူခိၣ်လီၤပှီၢ်ဆီၣ်ထီၣ်စၢၤ အန့ၣ်ပကဲတၢ် အဂၤဃိတၢ်ဖီ တၢ်မုာ်တၢ်ခုၣ်လၢပကဲဒီပုၢ်ဒီဝဲၢ် ဒီးခဲန့ၣ် ဒီပုၢ်ဒီဝဲၢ်လၢ်သးန့ၣ် မ့ၢ်ထံၣ်လၢကျိၣ်လၢစ့တၢ်ဃၢၤတၢ်ဃီၣ်ရၣ်ဘၣ်ဘျီန့ၣ် မၤနးမၤအၢလီၤသး တုၤလၢမၤဆံးမၤဆါလၢသးအိၣ် အန့ၣ်ကဲတၢ်လၢ လီၤပလံာ်သးဖုနီၤ ဘၣ်ဃးလၢတၢ်ဃၢၤတၢ်ဃီၣ်ယၤ အန့ၣ်ဒီးကဲပုၢ်ကဲဝဲၢ်န့ၣ်ဒီး ပဘၣ်တိစၢၤမၤစၢၤလၢသး ပုၢ်လၢလၢ်ဝဲၢ်လၢထး လၢပုၢ်ဝဲၢ်လၢ ပသွံၣ်ဒၣ်ဝဲထံဒၣ်ဝဲမိၢ်တဂၤဃီ ပၢ်တဂၤဃီန့ၣ် ပဘၣ်ဂ့ၤအဲၣ်လၢသး ဒီးပတၢ်အိၣ်တၢ်ဆိးလၢပအိၣ်စ့ၢ်ကီးကီးန့ၣ် ပမ့ၢ်ဒွးလၢပုၢ်လၢဝဲၢ်ခဲလၢာ်န့ၣ်ဒီး အိၣ်မုာ်အိၣ်ခုၣ်အီၤ တမၤနးမၤအၢလၢသးဘၣ်. တစံၣ်တစံၣ်ဃီန့ၣ် ဒ်သိးညီကဲပုၢ်ကဲဝဲၢ်လၢသးလၢခဲလၢာ်န့ၣ် ဂ့ၤဒီးတကဲဒီး ဒီထံဒီကီၢ်ကဲပုၢ်ကဲဝဲၢ်ဘၣ်ဘျီ ပှၤလၢပထံပကီၢ်ကဃၢနီၤ ဒီးပဆိကမိၣ်လၢအကဲပပုၢ်ပဝဲၢ် လဲၤဂၤလဲၤပှၤလဲၣ်ဒီး ပကဲလၢပဝဲၢ် လဲၤဂၤလဲၤကဲ လၢအညါဘီၣ်န့ၣ်ဂ့ၤ ပှၤဒီးကဲလၢပပုၢ် ကဲပုၢ်ကဲဝဲၢ် တၢ်မ့ၢ်ကဲပုၢ်ကဲဝဲၢ်လၢန့ၣ် ကမၤအၢမၤသီလၢသးတသ့ဘၣ် တဘူၣ်ဘၣ်. ပုၢ်တိစၢၤမါစၢၤလၢသး, ဒ်သိးလၢ ဝၤဘီၣ်ဝၤပှၢ်န့ၣ် ဝၤပှၢ်ကးထီၣ်ဝၤဘီၣ် ဝၤဘီၣ်ကးထီၣ်ဝၤပှၢ်, ဖီၣ်လၢသးစု, တိစၢၤမါစၢၤလၢသး, ပုၢ်ဝဲၢ်လဲၤကျိာ်လၢ ဝဲၢ်အဃုဃု, ပုၢ်လဲၤကျိာ်လၢဝဲၢ်အဃု, ဝဲၢ်လဲၤကျိာ်လၢပုၢ်အဃု, ကျိာ်ကျိာ်မုၢ်လီၤနုာ်န့ၢ်ဖု, ဒီပုၢ်ဝဲၢ်ထုလီၤပစုန့ၣ်လဲၣ်, မ့ၢ်ပုၢ်တလဲၤကျိာ်လၢဝဲၢ်အဃုလၢ, ဝဲၢ်တလဲၤကျိာ်လၢပုၢ်အဃုလၢ, ဒီပုၢ်ဝဲၢ်မ့ၢ်ထုလီၤစုလၢဘၣ်န့ၣ်အီၤ, ပာ်လၢကဃၢၤအသးခုဒီး, သးခု ခီပညီ တၢ်လီၤ ပမၤတၢ်လီၤ တၢ်မၤလီၤဖးပှၤ, န့ၣ်ပမ့ၢ်မၤ အဂၤလီၤဖးပှၤမၤ ဆံးဆံးဖးဒဲးပှၤန့ၣ် ခီပညီ အဂၤ မၢလၢပကဲပုၢ်ကဲဝဲၢ်အ့ၣ်လိာ်တိလိာ်သး, ဒ်သိးတၢ်အိၣ်တၢ်ဆိး ပအိၣ်တကီၢ်ဃီနီၤ, ပအိၣ်တကီၢ်ဃီ ပကီၢ်ကဃၢၤလၢ အကဟဲမၤအၢမၤသီပှၤ ကဟဲစးလီၤန့ၢ်ပထံပကီၢ်, ဒ်သိးလၢခံလၢပျိန့ၣ်, ပကဃၢၤဟဲစးလီၤပထံပကီၢ်န့ၣ်ဒီး မၢလၢ အဂၤတကီၢ်တကီၢ်န့ၣ် အ့ၣ်လိာ်သးတိလိာ်သး, တကဲပုၢ်ကဲဝဲၢ်လိာ်သးလၢၤဘၣ်. မ့ၢ်လၢအ့ၣ်လိာ်တိလိာ်သးဆံးဆံးဖးဒဲးဘျီဒီး တၢ်လီၤဃီၣ်, စံာ်လီၤဃီၣ်, ဃီလီၤဃီၣ် ဒၢလီၤဃီၣ်, အန့ၣ်န့ၣ် ပဘၣ်အဲၣ်လိာ်သးကွံလိာ်သး, ပကိးလၢတၢ် အဂၤဃူတၢ်ဖိးလၢ အဂၤတၢ်အိၣ်တၢ်ဆိး, အန့ၣ်တမံၤနီၤ ပာ်မၤလီၤဖးပှၤ တဆံးတကးဒဲးဒဲးဒၣ်ဒ် ลูกจงอ่อนโอนผ่อนตาม อย่างฉลาดและสุขุม การพ่ายแพ้ด้วยศิลปะดีกว่าการชนะด้วยอารมณ์ ယဖိစ့ၣ်လံစ့ၣ် တၢ်လၢအဂၤ တၢ်အိၣ်တၢ်ဆိးန့ၣ် ပကဲလၢဘၣ်ဃးလၢတၢ်အဂၤ စ့တၢ်ဘၣ်တၢ်ခုတၢ်ဆှး ပအိၣ်န့ၣ် ပဘၣ်အိၣ်စကံးစကီန့ၣ် ပဘၣ်အါဒုအါဂၤ ပကဘၣ်အိၣ်ဒီးတၢ်နၢ်ပၢၢ်ခီဖျိ ပအိၣ်ဘၣ်လၢအဆှးက့ၤ အဆှးလၢဘၣ်ဃးလၢတၢ်အိၣ်တၢ်ဆိးတၢ်မုာ်အီၤ ပတအိၣ်မူလၢအစ့ၢ် ဘၣ်ဘျီပမုာ်အီၤ ပဘၣ်မုာ်အီၤ တၢ်လၢပကိးတၢ်ဂ့ၤတၢ်ဘၣ်တနီၤ တမ့ၢ်မုာ်အီၤထဲ တၢ်စံးတၢ်ကတိၤဘၣ်. တၢ်လၢတၢ်ကတိၤန့ၣ်ဘၣ်ဘျီမၤ အဂၤဟးဂူာ်ဟးဂီၤပှၤညီက့ၤ တၢ်ကတိၤဂ့ၤဂ့ၤ တၢ်ပကိးပမုာ်အီၤ လၢပတၢ်သ့ၣ်ညါဒၣ်ဝဲန့ၣ် ကမၢပကသ့ၣ်ညါတၢ် ပကတဲတၢ် ပကတိၤတၢ် ပကမုာ်အီၤဆှၢအီၤ လၢပတၢ်စ့တၢ်ဘၣ်လၢပကစၢ်တဂၤ လၢပအၣ်ရိၣ်ဒၣ်ဝဲတဂၤန့ၣ် ဘၣ်ဘျီန့ၣ် တၢ်အိၣ်တၢ်ဆိးန့ၣ် လၢကမုာ်ကခုၣ်တအိၣ်က့ၤဘၣ်. ပဘၣ်မုာ်အီၤလၢတၢ်ခုတၢ်ဆှး လီၤဆီဒၣ်ပကဲခိၣ်ကဲနၢ်နီၤ နကဲမိၢ်ကဲပၢ်ဂ့ၤဂ့ၤ ကဲအဂၤသးပှၢ်ဂ့ၤဂ့ၤ ကဲတၢ်ခိၣ်တၢ်နၢ်လၢကပြၢတၢ်မံၤဂ့ၤကဂ့ၤန့ၣ် နကသ့ၣ်ညါဒ် နကမၤဒ်အံၤ ဘၣ်ဘျီစံာ်ဖိဃီဖိတအဲၣ်ဒိးဘၣ် တဘၣ်ဘၣ် ဘၣ်ဘျီတၢ်မိၣ်မၤစၢ်လဲၣ်ဒီးမၤ တကးပှၤကဃၢၤဘၣ်န့ၣ် တၢ်အိၣ်စကံးစကီတညီဒီးက့ၤဘၣ်. ပကဘၣ်ကးစံးကွၢ် ပသ့ၣ်ညါဒ်အံၤ ပကမၤဒ်အံၤ မ့ၢ်အဂ့ၤဧါ ကးကီးကွၢ် တဲအိၣ်ဒၢအိၣ်လီၢ်န့ၣ် ဒ်န့ၣ်က့ ကဲမိၢ်ကဲပၢ် အဖိမုၣ်အဖိခွါ အိၣ်စကံးစကီဘၣ်ဘျီ ဒီးမၤဝါဒၣ်ဝဲန့ၣ် ကဲပှၤဝါဒီးတၢ်မိၣ်မၤသးတၢ်ဒ်အံၤ နကးဒီးဝဲဃီစၢၤ နမိၢ်အမၤတၢ်ဒ်အံၤန့ၣ် အဂ့ၤကဧါ ယပၢ်မ့ၢ်မၤတၢ်ဒ်န့ၣ် အဂ့ၤကီကဧါ နထံၣ်လၢအဂ့ၤကဧါ မ့ၢ်တဲအဂ့ၤမုၢ် ဂ့ၤ ဟီဒီး ယထံၣ်လၢအဂ့ၤက့ၤ န့ၣ်ဂၤန့ၣ် မၤသကိးဝဲမုၢ်မး အိ မ့ၢ်တဲတဂ့ၤဘၣ်အိ ယတသးအိၣ်န့ၢ်ဘၣ် ယတမၤဘၣ် လၢတၢ်မိၣ်ယကမၤ အန့ၣ်န့ၣ် ဒ်လဲၣ်ကလဲၣ်ဒီး ပကိးလၢအအိၣ်ဂၤပၤပၤလံ နမၤကဂ့ၤန့ၣ် အဘျုးအဖှိၣ်လၢကလီၤတံၢ်လီၤဆဲးတအိၣ်ဘၣ်. အန့ၣ်တၢ်အိၣ်စံာ်ဆိဃီန့ၣ် ဒ်န့ၣ်က့ၤ ဒ်သိးဘၣ်ဘျီကဲတိၣ်ကဲစီခါဘၣ်ဘျီအိၣ်က့ၤ ဘၣ်ဘျီတၢ်မၤအၢ ပကဆိကမိၣ်ဒ်အံၤ မၤဒ်အံၤ ပကစးဂၤစံာ်ဖိဃီဖိ မၤဒ်အံၤန့ၣ် ဂ့ၤတဂ့ၤ မၤတမၤ မ့ၢ်တဲမၤအါ မၤဂ့ၤဒီး မၤသကိးဒီးလဲၤဒၣ်ဂ့ၤ မ့ၢ်တဲ ပတပီထံၣ်ဘၣ် ဒီးပီကွၢ်လၢအဂ့ၤဘၣ်ဒီး တၢ်မိၣ်မၤသးတဂၤ အန့ၣ်န့ၣ် တၢ်အိၣ်တၢ်ဆိးလၢကဒိၣ်ထီၣ်ထီထီၣ်ဂ့ၤထီၣ်မုာ်ထီၣ်ကုၢ်ထီၣ် ခီပညီကိးလၢဂၤန့ၣ် ထံၣ်လၢအဂ့ၤသကိး တၢ်လၢအဂ့ၤသကိးမၤသကိးန့ၣ်ဒီး ဂ့ၤ လၢထီၣ်ပှဲၤထီၣ်မုာ်ထီၣ်ခုၣ်ထီၣ်ဝဲဒၣ်စ့ဝဲဒၣ် ဒ်န့ၣ်ကန့ၣ် အန့ၣ်အဂၤ ညါလီၤ 10 တကးလံမ့ၢ်လီၤ 12 ကးန့ၣ် ความกล้าหาญต้องประกอบด้วยสติปัญญา ถ้าลูกกล้าโดยไม่มีสติปัญญาก็ เขาเรียกว่า အန့ၣ်ခါန့ၣ် တဂ့ၤကဘၣ်. အန့ၣ်တဲဒၣ်တၢ်လၢအဒူန့ၣ် နကဘၣ်ဒူလၢအဂ့ၤ, မ့ၢ်ဒူလၢတဂ့ၤဘၣ် ဒူလၢတၢ်သ့ၣ်ညါတအိၣ်ဘၣ်ခါန့ၣ် ဘၣ်ဘျီန့ၣ် ကဲတၢ်လီၤအုၣ်လီၤစၢၤဒီးက့ၤ, အန့ၣ်ဘၣ်ဘျီ ကဲဖိဒံဖိသၣ်ဘျီဘျီဒူမး, အကဲနီၢ်စပျိၤ ပကိးနီၢ်စပျိၤ, ပှၤလၢနီၢ်စပျိၤန့ၣ် ဘၣ်ဘျီဒူ ကျးဟး ဒူမ့ၢ်ယၤလၢ အတအိၣ်ဒီးတၢ်စံးခီစံးညါဘၣ်, ပကိးဒူခီလီ ဒူန့ၢ်ဆူၣ်, ဒူလၢဆူၣ် ဒူလၢချ့ ဒူလၢတၢ် အဂၤ ပကိးတၢ်သူၣ်ဘၣ်တၢ်သးဘၣ်န့ၣ်တဂ့ၤ, ပကဘၣ်ဒူလၢအဂ့ၤဘၣ် ဒူလၢအိၣ်ဒီး အဂၤ တၢ်စံးခီတၢ်စံးညါ တၢ်နၢ်ပၢၢ်ငီၢ်ပျိ, လီၤဆီဝဲဒၣ်လၢ နီၢ်စပျိၤန့ၣ် လီၤပလံာ်သးဖုးနီၤဘၣ်ဘျီ လဲၤဂၤလဲၣ် ပဘၣ်မုာ်အီၤ ပကိးတၢ်စူၢ်တိၢ်ထံ သးတိၢ်ထံ စူၢ်ဂၢၢ်သးဂၢၢ်ရၣ်, ပတဲဒ်လဲၣ် တၢ်ဒိအိၣ်နီၤ, နဒိၣ်ထီၣ်စီ နသးချ့, နစီဘျုးဘျံးဘၣ်နဆ့, တကးဃီန့ၣ် အန့ၣ်တကးဃီန့ၣ် ပကိး ပဘၣ်ဒူဒီးဒူလၢအဘၣ်ဃီက့ၤ ကဲ နီၢ်စပျိၤဒ်ဒီး ပဘၣ်မၤညါလဲၣ်န့ၣ် ပဘၣ်စံးခီစံးညါ စံးညါနၢ်ပၢၢ်ဂီၢ် ကမံကပှၢ်ဂီၢ် လဲၤကျဲကဘၣ်, မ့ၢ်မၤညါလဲၣ်လၢအရိမ မၤညါလဲၣ်လၢတၢ်ဆိကမိၣ်ရၣ် တၢ်စူၢ်ထီၣ်သးထီၣ် တၢ်စူၢ်ဟ့သးဟ့ဘၣ်ဘျီ လီၤကီလီၤခဲဘၣ်နးဘၣ်ကျံက့ၤဒီး ပဘၣ်ကးက့ၤမးနီၤ ကဲဖိဒံဖိသၣ် နီၢ်စပျိၤ ပဘၣ်ကးမံကပှၢ်, တမံၤဂ့ၤကးဂ့ၤ လဲၤလၢအဘၣ်အဂ့ၢ်အကျိၤ တၢ်ပကြၢးလၢသးစ့ဘၣ် အဃိ ဒီးခဲန့ၣ် မၤလိမၤဒိတၢ် ဆိကမိၣ်ဝဲအၢ မ့ၢ်မိၢ်ပၢ်ဖံဖုလၢညါသးမံသးပှၢ် တမၤလိမၤဒိတဘၣ်, သူၣ်သးလီလၢအဆှး, တၢ်ဆှးပဒဲတဘၣ်ထု, ပမံၤလဲၤပမံၤကးကျဲ ပပှၢ်လဲၤပပှၢ်ကးကျဲ ပတကးကျဲမ့ၢ်ပဒဲလဲၤဒၣ်ဝဲဟးဖျိးဒၣ်ဝဲတကးဃီန့ၣ်, န့ၣ်ပဘၣ်ဂၤ ကမံကပှၢ်ဒၣ်က့ၤ, အန့ၣ်ဒီးတၢ် အဂၤ စ့တၢ်ဘၣ်လၢတၢ်အိၣ်တၢ်ဆိးကလဲၤမုာ်လဲၤခုၣ်လဲၤဂ့ၤလဲၤဘၣ်ဝဲဒၣ်နီၤ, ခီဒီးကဲလၢထံနီၤ, တၢ်ဆၢကတီၢ်အိၣ်က့ၤအနၣ်ရံၣ် 10 နီၤ, တဲဒီးတခါဒီးနီၤ, တဲဒီးတခါဒီးန့ၣ် 12 ကလံဂၤမူခီ 12, 12 ကနၤ, တၢ်အိၣ်ဒံးရၣ်ခုၣ်ထီၣ်ခုၣ်လီၤ, เอาอย่างละ เอาสุดท้าย สุดท้าย เวลาเหลือ 10 นาที เดี๋ยวแป๊บหนึ่งก่อนเนาะ ยังไม่ ကဆီတကၠိၣ်ဒီး ลูกต้องทำทุกอย่างด้วยความสุจริต เมื่อสุจริตจิตผ่องใส เมื่อทุจริตจิตหมองไหม้ တဲဒၣ်ဖိသ့ၣ်လံၤသ့ၣ် နမၤတၢ်ညါ နဘၣ်မၤလၢအလိၤလၢအတီ, တၢ်လၢနမၤတၢ်လၢအလိၤလၢအတီလၢအဘၣ်န့ၣ် နသူၣ်ပှဲၤပှဲၤ သးကဖီနကွၢ် နမၤတၢ်မံၤဂ့ၤလၢအဘၣ်လၢအလိၤလၢအတီန့ၣ် အတဘၣ်တၢ်စံးတၢ်ကတိၤတဘၣ်အိၣ်ဒီးတိၢ်နီၣ်ဒီးတၢ်အၢတၢ်သီဘၣ်န့ၣ် အမ့ၢ်လၢအဂၤပကိး နသူၣ်ဖှံသးဖှံ သူၣ်ကဖှဲသးကဖီ သူၣ်မုာ်သးမုာ်န့ၣ် နမၤဂၤတၢ်လၢတလိၤတတီလၢတၢ်လိၤ နမၤအၢမၤသီမၤတၢ်လၢအတဘၣ်ဘၣ်လၢအလိၤကမံလိၤကမၣ်န့ၣ် နသူၣ်တမုာ် နသးတမုာ် နသူၣ်ပကိးသူၣ် ပကိးသူၣ်အၢသူၣ်တမုာ်သးတမုာ်ဘၣ်န့ၣ် အန့ၣ်ဒီးဘၣ်ဃးလၢအဂၤ တၢ်ဂ့ၤတၢ်ဘၣ်လၢပမၤ အန့ၣ်တၢ်ဆၢကတီၢ်တၢ်တနံၤညါအံၤ တဲလၢဝဲဒၣ် န့ၢ်ဝဲဒၣ်ပှဲၤလီၤ တၢ်ဆၢကတီၢ်အိၣ်ဂ့ၤ တၢ်ဆၢကတီၢ်ကလၢနီၤ တၢ်ဆၢကတီၢ်ကလၢ အိၣ်ဂ့ၤ တၢ်ဆၢကတီၢ်တခဲအိၣ်ဂ့ၤ အဂၤ အနၣ်ရံၣ် 10 ဒီး အနၣ်ရံၣ် 10 လီၤဒီး အန့ၣ်ပကအဂၤ တဲက့ၤဒီးလၢခံဒီးမးနီၤ လၢခံဒီး တဲတုၤဝံၤ အဂၤ 12 မံၤ တဲတုၤဝံၤ 12 မံၤဒံး အန့ၣ်လၢတၢ်ဆၢကတီၢ်တၢ်တနံၤညါအံၤ အဒိတၢ်ဆၢကတီၢ်ဂ့ၤ 9 နၣ်ရံၣ် ပကเปิดสายเนาะ เปิดสาย เหลือเวลา 9 นาที ตอนนี้เปิดละ ตะกี้ไม่ได้เปิดด้วย โอ้ ไปได้ 13 ข้ออยู่ มันมีเป็น 60 ปู้นนะ ก็ค่อยอู้กันวันหลังเนาะ နဂၤတမူၣ်တိဒိၣ်တိကၠိ မူခီဒ်န့ၣ် ပၢၢ်ဒၣ်တခဲ เปิดสายเลยเนาะ 089 955 0219 089 955 0219 နဂၤကထိထိနီၤ မူခီပတန့ၢ်အိးထီၣ်ဒံး တခဲအိးထီၣ်လံ အန့ၣ်တၢ်ဆၢကတီၢ်လၢတၢ်တဂီၤညါ တၢ်ဆၢကတီၢ်လၢ တၢ်နံၤညါ ဒ်သိးတဲန့ၣ် ဘိးဘၣ်သ့ၣ်ညါ တၢ်နံၤညါဘၣ်လဲၤမၤဘူၣ်တၢ်လၢဝါစံၣ်စိၤဒါ မၤဘူၣ်လၢဝါစံၣ်စိၤဒါ လၢနံၤညါအံၤ လဲၤနံၤညါအံၤက့ၤထီၣ်လိၣ်ဂီၤနံၤ အန့ၣ်တၢ်နံၤညါလိၣ်ဂီၤဒီး အဂၤ วิทยุ တစီၣ်တစဲးဘၣ်နီၤ เจริญพร တူၢ်လိာ်ခီဆၢ ครับ ไหว้สาครับ พระอาจารย์ โอ้ แม่จ๋องครับ แม่จ๋อง แม่จ๋องมาแล้ว ชัดแจ๋วเนาะ ครับ ฟังประจำ พระอาจารย์ เออ ดีละ ดีละ ฝนตก ฝนตกบนดอยครับ เออ ช่วงนี้ดี แควนพ่องละ บ่ค่อยตกละ ถึงก็ โอ้ ตรงนี้ตกขนาด เออ ฝนนะ อ๋อ ตกอยู่กา ครับ ตกมาแล้วฝนนะ อ๋อ นี่บ่ตกละ เอ้ย ตกแต่ว่าน้อย ครับ ว่าตกน้อย ครับ ฟังธรรมะก็ม่วนอกม่วนใจดี โอ้ ดีละ ดีละ สาธุ อนุโมทนาเด้อ ครับ ครับ สาธุ เป็นกำลังใจให้อาจารย์ครับ สาธุ สาธุ เจริญปอนเนาะ สายต่อไป ตุลาคอเชอร์ เจริญปอน ไหว้สาเจ้าอาจารย์ โอ้ อันโทรจากห้วยโทกนะเจ้า แม่ลี่ห้วยโทกนะเจ้า ห้วยโทกเนาะ เจ้า ห้วยโทก มันก็ฝนตกก็ บ่ตกแล้วนะ แต่ว่าตกน้อยเดียว อันนี้ปูนตกอยู่กา อันบ้านเนี่ยครับ เจ้า อ๋อ ชัดเจนดีนะ ชัดเจนเนาะ เจ้า สาธุ เจ้า สาธุ ขอบคุณอนุโมทนา สาธุ เจริญปอน ฟังอยู่นะเจ้า สาธุ สายต่อไปเนาะ ตุลาคอเชอร์ เจริญปอน กราบไหว้สาเจ้า ท่านพระครู โทรมาจากบ้านห้วยการ บ้านโฮ่งเจ้า เออ บ้านโฮ่ง ห้วยการเนาะ ห้วยการ บ้านโฮ่ง ชัดเจนดี 98.75 เจ้า ชัดเจนดีเนาะ เจ้า ฟังตลอด ให้กำลังใจท่านพระครูเนอะ ติดตามอยู่ตลอดนะ สาธุ สาธุเจ้า สาธุ สาธุ อนุโมทนา สายต่อไป เวลาแหม 7 นาทีก่อน 7 นาทีอยู่นะ อันนี้วินาที หมดตัวโดดตัวจมเมื่อพาทิเลาะ โอ้ လၢ เชียงราย ปามาก็ มันก็จูเดียเนาะ လၢ เมื่อละปาพระบาทโค มาพระบาทโค ดีเลยจะเลาะ တခဲန့ၣ်တၢ် ကစီၣ်တၢ်ဒိၣ်ဆံးလံ ဘၣ်ဘၣ် ပမ့ၢ်ကွၢ်လၢ ဆံးခီပူၤနီၤ ဘုဖျီၣ်ဘၣ်နီၤနီၤ အကကွံာ်လီၤဒိၣ်ဆံးလံ ကွံာ်လီၤဒိၣ်ဆံးလံ ဆိကမိၣ်တၢ်တခဲန့ၣ် တၢ်နံၤညါအံၤ မ့မ့ၢ်လါနီၤလံမ့ၢ်နီၤ လါနီၤဒံးဂၤ တနီၤဒံးဧါ တနီၤဒံးဧါနီၤ လါ ဆံမုၢ်ဆံးဆၣ် ဆံးဆၣ်လီၤ လၢစးဒ်တၢ်နံၤညါ วันที่ 15 15 န့ၣ် ဆံးဆၣ်လီၤ စဲးစီဒ်ဒီးနီၤ စဲးစီ ဆံးဆၣ်လၢာ်ဘျီဒီး ဆံညါက့ၤခီၣ်လါဒီး အဂၤလီၤ ကူဘုကူဘုဟူထူထူလီၤ တခဲန့ၣ်ဒီးဖျီၣ်ထီၣ်ကွံာ်လီၤ ဘၣ်တီတီ မ့ၢ်ဘုဃုန့ၣ် ဘူးထီၣ်ကကူခီခါနီၤ ဘူးထီၣ်ကကူခီ မ့ၢ်ဘုဃုခါ နီၢ်ဂၤလၢ မူခီၣ် ပစုထိခုၣ်ဒီးခုၣ်လီၤတခဲ တထိနီၢ်ဂၤလၢ နပၢၢ်ဒီးတဂၤဒီးလံ တုၤလီၤခီဆၢ เจริญพร လၢပၢ်လီၤ တၢ်ဒဲး โอ้ย ปอขี မ့ၢ်ပီၢ်ခံလၢတိၢ်မကၠါနီၤ เออ นี่ ไป นี่ တိၢ်မကၠါလံ မၤစၢၤလီၤ နံၤညါအံၤ နံၤညါအံၤ မၤစၢၤလီၤ ကနၣ် စဲးကယၤ လီၤတံၢ် လီၤတံၢ်န့ၣ်နီၤ ဂ့ၤလံ မူခိၣ်ကၠူဒံးန့ၣ် မူခိၣ်စှၤလီၤတကဲး မူကၠါအိၣ်ဒံး တပီၢ်အိၣ်နီၢ်ကဲးလၢ ကၠူဒံးဧါ အံၤတပီၢ်ကၠူလၢၤဘၣ် အိၣ်ညၣ်တကဲး တၢ်ဘျုးကျါလီၤ အိၣ်ဆူၣ်အိၣ်ချ့ ဖဲမုၢ်စးဖှံ စးထီၣ်ပၢ်နီၤ တုၤလီၤခီဆၢ เจริญพร ဒီးပၢ်လီၤ အိ ဖါတံၢ်တၢ်မုၢ် လၢဟိမဲာ်ဒုးန့ၣ် ဟိမဲာ်ဒုးလၢ မၤစၢၤလီၤ မူခိၣ်စူၤဒံး တစူၤလၢၤဂၤ စူၤဒံးကဲဒံးနီၤ ဒ်သိးကစှၤလီၤကဲနီၤ ဘုဖျီၣ်လံဧါ ဘုဖျီၣ်လၢဆံးလံဂၤ ဘုဖျီၣ်ကီၢ်တီၤလံယၤ အဖျီၣ်တီၤလံယဲနီၤ သုကွၢ်လီၤဂာ်လၢစးကီၢ်တီၤက့ၤကါနီၤ တၢ်ဆၢကတီၢ်တခဲ မ်ပဖျီၣ်ထီၣ်မ့ၢ်ယၤဒီးတကွံာ်လီၤဂ့ၤဒံးဘၣ် တၢ်ဂုာ်ထီၣ်တဂုာ်ဒိၣ်ဆံးလီၤ မ့ၢ်က့ၤခံယဲ တၢ်ဂုာ်ထီၣ်ဒိၣ် တၢ်ဘျုးလီၤလီၤတံၢ် ကနၣ်ကမၣ်ကီနီၤ အဝဲန့ၣ်တိဒိၣ်လၢစးဒီးဖါတံၢ်ကံၣ်လၢဟွံၣ်ငူန့ၣ် တဃီခီကနၣ်ကမၣ်ဂီၢ်လီၤန့ၣ်ပၢ်န့ၣ် စးထိဒီးအချုးဒိၣ်ဘၣ် ဒ်မ့ၢ်လၢန့ၣ်ပၢ်န့ၣ် ကနၣ်ဝဲဖးရၣ်က့ၤ တၢ်ဘျုးလီၤလီၤ ဘၣ်မုၢ်စးဖှံအိၣ်ဆူၣ်အိၣ်ချ့ဖါတံၢ် တိၢ်နီၣ်စးလၢခံလၢခံဒီး တၢ်ဘူၣ်တၢ်ဘါမ့ၢ်အိၣ်တိၢ်နီၣ်လၢစး, တၢ်ဘျုး, ပဒီးသီဂၤဒီး, ဂၤဒီးလီၤအံၤ, ဆဲးတူၢ်တူၢ်တီၤတီၤလီၤဖံးခဲလၢာ်, အဘျုးလၢစး ဘျုးလၢစး เอาใหม่ มันชนกัน คนน่าจะเข้า คนน่าจะออก 089 955 0219 089 955 0219 တိၢ်ဒိၣ်တိၢ်ကၠိလၢစးဒ်န့ၣ် နွံဘျီနွံဘျီ, အတူၢ်လီၤခီဆၢ เจริญพร กราบไหว้สาพระอาจารย์ เจริญพร ที่ไหนก็นี่ พระบาโค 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 ပၢၢ်လံ พระบาโค မူခိၣ်စူၤဒ်အံၤ မူခိၣ်စူၤမဟါဖးဒိၣ်ဖး အိ စူၤဒွး, န့ၣ် တၢ်စူၤအိၣ်ဒံး ဘၣ်နီတမံၤဒံး, တခဲန့ၣ်ဘု, လၢဖးဘၣ်ခိၣ်န့ၣ် ဆူၣ်ဘုလၢခံန့ၣ် ဘုတဖျီၣ်ဒံးအကါဖျီၣ်လံယၤ, ဖျီၣ်လံယၤ အ့ ချ့လီၤ, ဖးချ့ယံၤနီၤ, န့ၣ်ညါ, တၢ်တီတၢ်လီၢ်တကျဲတတီတီ, ပလီၢ်က တၢ်လီၢ်မ့ၢ်ကိၢ်န့ၣ် ဘုဖျီၣ်ချ့တကဲး အတဂီၤဒံးက့ဘၣ် ယကွၢ်တၢ်လါဒံး မ့ၢ်တၢ်ဖျီၣ်ထီၣ်လံ အတဂီၤဒံးက့ဘၣ်, အလါလါဒံး, ဘၣ်မုၢ်စၢဖှံနီၤ, မုၢ်ဂၤနီၤ, မ့ၢ်မ့ၢ် တိၢ်နီၣ်စးလၢတၢ်ဘူၣ်တၢ်ဘါမ့ၢ်အိၣ်တိၢ်နီၣ်လၢစးဒီးနီၤ မ့ၢ်မ့ၢ်မ့ၢ်လၢ เดือนธันวา ခီန့ၣ်ကါနီၤ လၢ ครูบาพัน ครูบาพัน เดือนมกรา န့ၣ် န့ၣ်ဘၣ်ဘၣ်ကလဲၤ လဲၤလိာ် အန့ၣ်ယါ, အန့ၣ်လၢတိၢ်နီၣ်စးလၢန့ၣ်ခီ တၢ်ဘျုးလီၤလီၤ ဘၣ်မုၢ်စၢဖှံအိၣ်ဆူၣ်အိၣ်ချ့ စးထူစးတိၢ် အန့ၣ်မုၢ်ဂၤလၢဖးဘၣ်ခိၣ်နီၤ, တူၢ်လီၤခီဆၢ เจริญพร လဲၤကဲဒံး, ဟါလီၤခီ မၤဘူၣ်ဒၣ်လၢတၢ်ပှဲၤထီၣ်မုၢ်နီၤဒီး, လၢတၢ်ပှဲၤထီၣ်ဒီး ပှဲၤထီၣ်မ့ၢ်ဘၣ်တမုာ်ဘၣ်ဆါဆါယၤလၢယလဲၤ, လဲၤလၢစံၣ်စိၤဒါလဲၤတကဲလၢဒီး ပကွၢ်လၢဖိလံၤ လဲၤလၢဆူၣ်လဲၤလၢစးန့ၣ်, လၢညါမီတရါလံ, ဟါလီၤခီဒ်မၤဘူၣ်ဟါလီၤခီဘၣ်, မၤဘူၣ်ဟါလီၤခီဘၣ် ပကျါဒီးပကွၢ်ဂီၤလၢ ဟါလီၤခီန့ၣ် လဲၤတကဲလၢလၢဖိလံၤလၢမဲဖိလီၤခီဒီးပှၤကဲန့ၣ် ဘူၣ်န့ၣ်ဘါကိးဒုကိးဂၤ န့ၣ်ယါ, ဘူၣ်ဘါစ့ၢ်ကီးလီၤ, န့ၣ်တၢ်ဘျုး ဘၣ်မုၢ်စၢဖှံ စးထူစးတိၢ်, တၢ်ဆၢကတီၢ်လၢလံယမၢ, တၢ်ဆၢကတီၢ်လၢလံ, จะมีแหมสายก็สายสุดท้าย สายสุดท้าย เวลาหมด หมดเวลาพอดีเนาะ เวลาหมดละ တၢ်ဆၢကတီၢ်လၢဒီးလံနီၤ တဃုနၣ်ရံၣ်, တၢ်ဂီၤညါပတဲတၢ်လၢအါဂၤအါတီအါစထးနံၤ ကဘၣ်မၤမုာ်အီၤတၢ်ဆၢကတီၢ်က့ မ့ၢ်တိၢ်ဒၣ်ဝဲပတၢ် ပမၤဘဲဘဲစ့နီၤ, အန့ၣ် တၢ်ဆၢကတီၢ်နံၤညါဒီး စံးဘျုးစံးဖှိၣ် အနုမောဒနာ ကိးဒံကိးဂၤ ဘၣ်မုၢ်စၢဖှံအိၣ်ဆူၣ်အိၣ်ချ့ อายุ วัณโณ สุขัง พลัง